နၤလၢအဂ့ၤ တမူတကိး ပှၤလၢအခီၣ်ကွၢ်တၢ်ကစီၣ်သ့ၣ်တဖၣ်နီၤ, တနံၤညါအံၤတၢ်ကစီၣ်ဒုးတအိၣ်ဘၣ်, အိၣ်ဒၣ်တၢ်လၢယကဖးဖျါထီၣ်ပှၤလၢအမၤစၢၤတၢ်မၤဘူၣ်မၤတီၢ်သ့ၣ်တဖၣ် အမံၤအသၣ်န့ၣ်လီၤ. ပှၤတၢတဂၤန့ၣ် လၢယကပာ်ဖျါန့ၣ် အမံၤဝဲဒၣ်လၢကၠီဒါ, တၢ်လၢကၠီဒါန့ၣ် အိၣ်ဝဲဒၣ်လၢဝ့ၢ် Aberdeen လၢ South Dakota တခီ, အဝဲဒၣ်သီနုာ်ဃီၤဝဲဒၣ်စ့လၢယ bank account ပူၤန့ၣ် 35,000 ပီၢ်, 35,000 ပီၢ်န့ၣ် အဝဲဒၣ်မၢလီၤဃာ်ယၤလၢမၢမၤစၢၤဝဲဒၣ် ကညီတၢ်ပၢၢ်ဆၢမုၢ်နံၤန့ၣ် 30,000, အဃိသတးဒီး ဒ်သိးဒီးအဝဲဒၣ် မၢလီၤဃာ်ယၤအသိးန့ၣ်ဒီး ယသီနုာ်ဃီၤလၢသရၣ်ဒိၣ်လွဲဖီအ bank account ပူၤဝံၤလံနီၤ, 30,000 န့ၣ် အိၣ်တ့ၢ်က့ၤဝဲဒၣ် 5 ပီၢ်န့ၣ် တဲဝဲဒၣ်လၢယဂီၢ် လၢသိပှ့ၤချါပှ့ၤ တၢ်ဟးထီၣ်တၢ်ဟးလီၤအဂီၢ်န့ၣ်လီၤ. အဝဲန့ၣ်မ့ၢ်ပဒီပုၢ်ဝဲၢ်တိခိၣ်တဂၤ, ကၠီဒါ မၤစၢၤဝဲဒၣ် 30,000 န့ၣ်လီၤ. ဒီးခံဂၤတဂၤန့ၣ် တၢ်တခါအံၤန့ၣ် တမ့ၢ်အဂၤဘၣ်. အဝဲန့ၣ်မ့ၢ်ဝဲဒၣ်လၢအဒီဒူၣ်ဟဲဒီဖှဲးစံလီၤ တၢ်တဒူၣ်အံၤန့ၣ်နီၤ. ဘၣ်ဆၣ်နာ်က့ဒီး ဆှၢခီဖျိဝဲဒၣ်အမံၤလၢ ဖီအါ, ဆှၢခီဖျိဝဲဒၣ်ပှၤမံၤလၢဖီအါတၢ်တဂၤန့ၣ် အဝဲဒၣ်သီနုာ်ဃီၤဝဲဒၣ်စ့လၢယ bank account ပူၤန့ၣ် ခဲလၢာ်န့ၣ် 243,497 စတၢၣ်, 243,497 စတၢၣ်. အဘျဲၣ်အခါန့ၣ် ပတဖးလၢၤဘၣ် ပကတဲညီလၢလံာ်မဲာ်ဖျၢၣ်လိၤလိၤန့ၣ်လီၤနီၤ, 243,470 ဒီးအဝဲဒၣ်မၤဖှိၣ်သကိးဝဲဒၣ် ပှၤကညီအနီၣ်ဂံၢ်န့ၣ် ခဲလၢာ်န့ၣ် 14 ဂၤ, 14 ဂၤန့ၣ် အဝဲဒၣ် တိခိၣ်တဂၤန့ၣ်နီၤ, တၢတဂၤန့ၣ် ဖီအါဒီးဟံၣ်ဖိဃီဖိ အဝဲန့ၣ်မၤစၢၤဝဲဒၣ် 150 လၢ dollar အမဲရကၤနီၤ, လၢ dollar, ဒီးအဝဲခံဂၤတဂၤန့ၣ် ကိးဝဲဒၣ် ဖါတံၣ်ဖီၣ် အဟံၣ်ဖိဃီဖိ မၤစၢၤဝဲဒၣ် 120, ဒီးသၢန့ၣ် အ့အ့ ဒီးအဟံၣ်ဖိဃီဖိ မၤစၢၤဝဲဒၣ် 140, 150 နီၤ, အဝဲဒၣ်န့ၣ် ဝံသးစူၤ တိခိၣ်ဖီအါန့ၣ် အိၣ်ဝဲဒၣ်လၢ Austin နီၤ, လၢ Minnesota, ဖါတံၣ်ဖီၣ် ဒီးဟံၣ်ဖိဃီဖိ 120 န့ၣ် အိၣ်ဝဲဒၣ်လၢ Saint Paul လၢ Minnesota, သၢဂၤတဂၤ အ့အ့ ဒီးအဟံၣ်ဖိဃီဖိန့ၣ် မၤစၢၤဝဲဒၣ် 150, အံၤတဂၤန့ၣ် အိၣ်ဝဲဒၣ်လၢ Austin လၢ Minnesota, လွံၢ်ဂၤတဂၤန့ၣ် ခရံာ်စ့ ဒီးအဟံၣ်ဖိဃီဖိ မၤစၢၤဝဲဒၣ် 50, အိၣ်စ့ၢ်ကီးလၢ Austin လၢ Minnesota, ယဲၢ်ဂၤတဂၤန့ၣ် အီၣ်မ့ၣ်ထူ ဒီးဟံၣ်ဖိဃီဖိ မၤစၢၤဝဲဒၣ် 20, အိၣ်ဝဲဒၣ်လၢ Austin လၢ Minnesota, ဃုဂၤတဂၤန့ၣ် စီၤခၠူဖံဖံ ဒီးအဟံၣ်ဖိဃီဖိ မၤစၢၤဝဲဒၣ် 20, အိၣ်စ့ၢ်ကီးဝဲဒၣ်လၢဝ့ၢ် Austin လၢ Minnesota, နွံဂၤတဂၤန့ၣ် မုၢ်မုၢ် ဒီးအဟံၣ်ဖိဃီဖိ မၤစၢၤဝဲဒၣ် 20, အိၣ်စ့ၢ်ကီးလၢဝ့ၢ် Austin လၢ Minnesota န့ၣ်လီၤ. ဒီးဃိးဂၤတဂၤန့ၣ် ထုးထီၣ်ကးဘၢ ဒီးအဟံၣ်ဖိဃီဖိ မၤစၢၤဝဲဒၣ် 50, အံၤတဂၤန့ၣ် အိၣ်ဝဲဒၣ်လၢ Saint Paul လၢ Minnesota, ခွံဂၤတဂၤန့ၣ် စီၤဘိၣ်နါ ဒီးအဟံၣ်ဖိဃီဖိ မၤစၢၤဝဲဒၣ် 40, အိၣ်စ့ၢ်ကီးလၢ Austin လၢ Minnesota, အနီၣ်ဂံၢ် 10 န့ၣ် သရၣ်မုၣ်အဲၣ်ဝါ ဒီးဟံၣ်ဖိဃီဖိ မၤစၢၤဝဲဒၣ် 20, အိၣ်ဝဲဒၣ်လၢ Austin Minnesota, 11 န့ၣ် ကီဖီ ဒီးဟံၣ်ဖိဃီဖိ မၤစၢၤဝဲဒၣ် 20, အိၣ်ဝဲဒၣ်လၢဝ့ၢ် Austin လၢ Minnesota, 12 န့ၣ် ဆံၣ်ထူ ဒီးဟံၣ်ဖိဃီဖိ မၤစၢၤဝဲဒၣ် 50, အိၣ်လၢဝ့ၢ် Austin လၢ Minnesota, 13 န့ၣ် ကၠီၤပီၤ ဒီးအဟံၣ်ဖိဃီဖိ မၤစၢၤဝဲဒၣ် 50, အိၣ်ဝဲဒၣ်လၢဝ့ၢ် Austin လၢ Minnesota, 14 အကတၢၢ်တဂၤန့ၣ် အမံၤလၢအကျိ ဒီးအဟံၣ်ဖိဃီဖိ မၤစၢၤဝဲဒၣ် 20, အိၣ်ဝဲဒၣ်လၢဝ့ၢ် Austin လၢ Minnesota န့ၣ်လီၤ. ပာ်ဖှိၣ်ခဲလၢာ်န့ၣ် 780 US dollar ဒီးအဝဲဒၣ်ဆှၢမၤစၢၤဝဲဒၣ်လၢကညီတၢ်ပၢၢ်ဆၢမုၢ်နံၤန့ၣ် 223,040, ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသီနုာ်လၢသရၣ်ဒိၣ်လွဲဖီ အ bank account ပူၤဝံၤလံ. အဃိသတးဒီးယတဲကျၢၤဘၣ်ကစၢ်ဝံၤလံ, ဒီးအိၣ်တ့ၢ် 20,000 န့ၣ် တဲဝဲဒၣ်လၢ အဟ့ၣ်လီၤယၤလၢသိပှ့ၤချါပှ့ၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဝဲန့ၣ်မ့ၢ်ပဒီပုၢ်ဝဲၢ်ခံဒူၣ်တဒူၣ်လၢအမၤစၢၤတၢ်လၢတနံၤညါအံၤ, ဒီးပှၤသၢဒူၣ်တဒူၣ်န့ၣ် အံၤတဂၤန့ၣ်မ့ၢ်ဝဲဒၣ်လၢ Vivi နီၤ, တဂၤဃီလၢ အဟ့ၣ်လီၤယၤနၣ်ရံၣ်တဖျၢၣ်အံၤ လၢအိၣ်လၢကီၢ် Australia, အဝဲဒၣ်ဆှၢဃီၤဝဲဒၣ်စ့လၢယ bank account ပူၤလိၤလိၤစ့ၢ်ကီး, စ့နီၣ်ဂံၢ်ခဲလၢာ်န့ၣ် 201,000, ဒီးအဝဲဒၣ်မၢလီၤဃာ်ယၤလၢ မၢမၤစၢၤဝဲဒၣ်ကညီတၢ်ပၢၢ်ဆၢမုၢ်နံၤန့ၣ် 200,000, ဒ်သိးဒီးမၢလီၤဃာ်ယၤအသိး 200,000 န့ၣ် ယသီနုာ်ဃီၤလၢ သရၣ်ဒိၣ်လွဲဖီအ bank account ပူၤဝံၤလံ, အိၣ်တ့ၢ်ဝဲဒၣ် 10,000 န့ၣ် တဲဝဲဒၣ်ပာ်ဃာ်လၢယကစၢ်ဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, ဒီး အကတၢၢ်တဂၤလၢ တၢ်တဝီညါအံၤ ယကဖးထီၣ်ခံဝီမးနီၤ, အံၤန့ၣ် အကတၢၢ်တဂၤလၢတိခိၣ်တဝီ, တၢ်တဂၤအံၤန့ၣ် သူဝဲဒၣ်အ Facebook န့ၣ်မ့ၢ်လၢ စီၤဆံး, စီၤဆံး, ဘၣ်ဆၣ်သနာ်က့န့ၣ် မ့ၢ်ယကိးလၢစီၤထူစ့အပၢ်, စီၤထူစ့အပၢ် အဝဲန့ၣ်အိၣ်ဝဲဒၣ်လၢသဝီန့ၣ် ကိးဝဲဒၣ်ဝ့ၢ်တၢ်အဲၣ်လၢဒဝဲၢ်, ဒီးအမါန့ၣ်အိၣ်ဝဲဒၣ်လၢမီကိၢ် လၢဖးအၣ်တခီ, အဝဲဆှၢဃီၤဝဲဒၣ်စ့လၢယ bank account န့ၣ် တမၢခံပီၢ်, ဒီးမၢလီၤဃာ်ယၤလၢမၢမၤစၢၤလၢကညီတၢ်ပၢၢ်ဆၢမုၢ်နံၣ်အဂီၢ်န့ၣ်တမၢ အဃိသတးဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် စီၤထူစ့အပၢ် ဒ်သိးဒီးမၢလီၤဃာ်ယၤအသိးတမၢန့ၣ် ယသွီနုာ်ဃီၤလၢသရၣ်ဒိၣ်လွဲဖီအ bank account ပူၤဝံၤလံနီၤ. ဒီးအိၣ်တ့ၢ်က့ၤဝဲဒၣ်ခံပီၢ်န့ၣ် တဲဝဲဒၣ်မၢမၤစၢၤယၤ လၢယတၢ်လဲၤထီၣ်က့ၤလီၤအပူၤန့ၣ်လီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ်လွံၢ်ဂၤ လွံၢ်ဒူၣ်လၢမၤစၢၤသကိးတၢ်တနံၤညါန့ၣ်လီၤ. တၢ်မၤဘူၣ်န့ၣ် န့ၢ်ဝဲဒၣ် 4,63,440, 4,63,440 ပမ့ၢ်ပာ်ဖှိၣ်က့ၤ ဒီးဖဲမဟါပန့ၢ်ဝဲဒၣ် 1,658,010, 1,658,010 န့ၣ် မ့ၢ်ပာ်ဖှိၣ်ကဒါက့ၤဒီး 4,63,440 န့ၣ် ပဒိးန့ၢ်ဘၣ်ဝဲဒၣ်စ့မၤဘူၣ်ခဲလၢာ်န့ၣ် 2,121,050, 2,121,050 တီတီန့ၣ်လီၤ. အဝဲန့ၣ် ပဘၣ်စံးဘျုးဘၣ်ပဒီပုၢ်ဝဲၢ် ပှၤသူၣ်အိၣ်သးအိၣ်တၢ်သ့ၣ်တဖၣ်ကိးဒံနီၢ်ဂၤဒဲး, မ်ယွၤဆိၣ်ဂ့ၤသုကိးနီၢ်ဂၤဒဲးတက့ၢ်. တၢ်ဘျုးလီၤ.